ဟါလၢအဂ့ၤ တမူတကိးသ့ၣ်တဖၣ်နီၤ, အဝဲတနံၤညါယဟဲထံၣ်လိာ်သးဒီးဘိဟါနီၤ, ယထံၣ်လိာ်သးဒီးန့ၣ်နီၤ ပတၢ်ဂ့ၢ်တၢ်ကျိၤအိၣ်လၢပကဘၣ်ကတိၤဖျါထီၣ်တစဲးဖိ, ဘၣ်ဃးဒီးတၢ်ဖံးစၢၤမၤစၢၤအဂ့ၢ်လၢအပူၤကွံာ်သ့ၣ်တဖၣ်နီၤ, အလၢအပူၤကွံာ်ဒီး အဝဲဒၣ်ယဟ့ၣ်လီၤမူဒါတခါနီၤ လၢအဝဲဒၣ်ကဘၣ်က့ၤဟ့ၣ်လီၤပှၤသုးဖိအကိၣ်ပှ့ၤ မ့ၢ်ဘျီန့ၣ်ဒီး က့ၤဟ့ၣ်လီၤဒီးပှၤသုးဖိအခီၣ်ဖံး အဃိသတးဒီးန့ၣ်နီၤ အဝဲဒၣ်ဒီးက့ၤဒုးက့ၤတုၤလံ က့ၤမၤဝဲဒၣ်ဝံၤလံ, ဘၣ်ဆၣ်သနာ်က့နီၤ တၢ်ကီတၢ်ခဲကဲထီၣ်သးတခါ လၢ video လၢအဝဲဆှၢန့ၢ်ယၤန့ၣ် အခံးနီၤ ဒိလၢတၢ်ခံးကျါ, အဃိသတးပှၤမဲာ်သၣ်ဖျါမီမံမီမး ယဲန့ၣ်ယဆိကမိၣ်သး ယဖိးလီၤဒုးဘၣ်ဒီး တကြၢးတဝါဘၣ်. အဃိသတးဒီးန့ၣ်ဒီး ယဆိကမိၣ်သးလၢယကဘၣ်ဟဲသံကွၢ်နီၤ က့ၤအီၤဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤရှဲရှဲနီၤ တိခိၣ်တခါနီၤ လၢကသံကွၢ်နၤ ဘၣ်ဃးဒီးကျိၣ်စ့နီၤ လၢနက့ၤဟ့ၣ်လီၤပှၤသုးဖိသ့ၣ်တဖၣ် ဒ်သိးဒီးယမၢလီၤဃာ်နၤအသိးနီၤ စ့ 290,000 ဘျဲၣ် လၢပှၤသုးဖိအကိၣ်ပှ့ၤအဂီၢ်, တၢ်ဃိသတးဒီးန့ၣ် ယကသံကွၢ်နၤနီၤ တၢ်လီၢ်တၢ်ကျဲ သုးက့သုးရ့ၣ်သုးဒ့မတၤဒုလဲၣ်နီၤ လၢနက့ၤဟ့ၣ်လီၤသ့ၣ်တဖၣ် နတဲပျးကွၢ်တစဲးဖိ မ့ၢ် အဝဲန့ၣ် ပစံးဘျုးအီၤက့ၤပှၤလၢအမၤစၢၤတၢ်သ့ၣ်တဖၣ်လီၤ. ဒီးပှၤစံးဘျုးအီၤဒုးအိၣ်တၢ်ကယၢၢ် မ့မ့ၢ်အဖျါတရှဲဘၣ် ဒီးအဝဲဒီးပတၢ်လီၤတူာ်လီၤကာ်လီၤ. ဒီးပတၢ်လီၤတူာ်လီၤကာ်စံးတၢ်န့ၣ် မ့ၢ်လၢမနုၤအဃိလဲၣ်န့ၣ် အဝဲတၢ်ပိာ်ထွဲအခံန့ၣ်အိၣ် ဒီးပက့ၤထီၣ်ဒီး ဒ်သ့ၣ်ညါတလီၤ ပဟးပံဟးပူၤဒီး ပလဲၤတခီန့ၣ်ဒီး အဝဲဘၣ်လၢ ပကတဲညီလိၤလိၤလီၤ. ဒီးတၢ်ကဲထီၣ်အသးဒ်သိးယတဲမုၢ်ဂီၤလီၤ သုကထံၣ်ဘၣ်လၢ တၢ်ကစီၣ်ပူၤဒီးလီၤလီၤ. တၢ်ကဲထီၣ်သးန့ၣ်ဒီးပှၤဖိသၣ်ဒိၣ်ဒီးလဲၤ လၢတၢ်လီၢ်ဖဲလဲၣ်န့ၣ် ယတတဲလၢၤဘၣ်. အလဲၤဝဲဒၣ်ဒီးတယၢၢ်ဘၣ်လီၤ. လဲၤဒီး ပှၤသူၣ်က့သးပှၢ်ဘျီဒီးအိၣ်တီၢ်ဝဲဒၣ်တဂၤ, အိၣ်တီၢ်ဝဲတဂၤဒီး ယဟ့ၣ်လီၤ ယဒိထီၣ်တၢ်ဂီၤကနၣ်ဟီ, အဘၣ်ဃးလၢက့တခါနီၤ, က့န့ၣ် အဝဲ ယဟ့ၣ်လီၤတဟီဘျီန့ၣ် အဝဲယဆဲးကျၢကီးလၢ ယဆဲးကျၢလၢစဲးလီၤ. ယတဲယကပာ်တီၢ်နၤဖဲန့ၣ်, အဘျီန့ၣ်ဒီး အဝဲယမၤဃးဒီးလံာ်ဒၢလံ, ဒီးအဝဲန့ၣ် ယကဟ့ၣ် မ့ၢ်ဟ့ၣ်လီၤကီးဒီးဒိဖျါက့ၤအီၤ, ဒီးအဝဲန့ၣ် နတဲသုဒ့ခိၣ်ခီဒီး အဝဲတဲဒၣ်တဘၣ်နီတမံၤဘၣ်, သးကျဲးစၢးသးကမၤလၢအဂ့ၤကတၢၢ်, ဒီးအဝဲဟ့ၣ်လီၤပှၤဒီးစံးဘျုးစံးဖှိၣ်ပှၤ ဒုးခၢၣ်စးအိၣ်ထီၣ်မုၢ်လၢဖျါတရှဲဘၣ်အဃိသတးဒီး ကဲအီၤတၢ်လီၤတူာ်လီၤကာ်တခါ, အဝဲန့ၣ်ဒီး မ့ၢ်ဒိးသ့ၣ်ညါက့ၤဆူမဲာ်ညါဒီး အဝဲန့ၣ်တဲဒၣ်ဒီး ခီပညီလီၢ်ခံန့ၣ်သုကထံၣ်လီၤမး, ခီပညီလံာ်လဲၢ်အီၤဒီး ခီပညီပဒိကီးဒီး တၢ်စံးဘျုးစံးဖှိၣ်ဒီးပကဟဲလီၤ, လံာ်လဲၢ်ဒီးကဟဲလီၤတံၢ်လီၤ, တၢ်ဂီၤသံ, တၢ်ဂီၤသံမ့ၢ်ဂ့ၤ တၢ်ဂီၤမူ ပိာ်ထွဲထီၣ်ခံ, အဝဲတခါ ပကဟ့ၣ်လီၤန့ၣ် မ့မ့ၢ်လၢအဝဲန့ၣ်န့ၣ် က့အီၤန့ၣ် ဒ်အဝဲပတဲမဟါကိၣ်ဒီး အဝဲန့ၣ် ပတဲ အဝဲန့ၣ် ပသရၣ်ဒဲနံယဲ ဒီးယၤ ပဖိခိၣ်ဒီးပဖိခံဂၤသၢဂၤဒီး ပတဲအီၤန့ၣ် ပက့ၤဟ့ၣ်ဝဲဒၣ်လိၤလိၤလီၤလၢအဝဲန့ၣ်န့ၣ် ဂၢၤကီၢ် သုးဒ့တၢမ့ၢ်နီၤ, သုးဒ့တၢ ဒီးပှၤကညီန့ၣ်အိၣ် တဘျုးဆံညါ, အိၣ်ညါပှၤ 60 70 80 လၢန့ၣ်ညါ, ဘၣ်ဆၣ်သနာ်က့န့ၣ် အအိၣ်န့ၣ် ပစံးတၢ်လၢအအိၣ် 60 70 န့ၣ် ထဲအကစၢ်ပှၤဟီန့ၣ် တမ့ၢ်လၢအိၣ်ထဲန့ၣ်ဘၣ်န့ၣ် ပတပအဲၣ်ဒိးပာ်ဖျါဘၣ်, ခီဖျိတအိၣ်သးကလုာ်ကလုာ်, နာ်က့န့ၣ် အဘီန့ၣ် ခီပညီပကတဲတၢ်ကဲအသးယါမ့ၢ်နီၤ, ဒီးပာ်ဒီးဂၢၤဒၢပာ်ယဲၢ် သုးတမှံၤပာ်ယဲၢ်, ဒီးနဟ့ၣ်အီၤဘျီဒီး နကဟ့ၣ်ထံပှၤဃိဒီးအိၣ်တလိၣ်ခီဖျိဒီး နကဟ့ၣ်အီၤဒီး ခီပညီန့ၣ် ကဲထီၣ်တၢ်ကီတၢ်ခဲဒီး ပအီၣ်မ့ၢ်အဝ့ၢ်နီၤန့ၣ် မဟါဒၣ်ဒီး ယဒွးနီၣ်ခဲကနၣ်တၢ်ကကိးလိာ်တဂၤ 250 မ့ၢ်နီၤ, မ့ၢ်မ့ၢ် 250 လၢစ့ယိၤ, အဝဲန့ၣ်လၢခီပညီစ့တခါလိၤလိၤနီၤ, မ့မ့ၢ်လၢခီၣ်ဖံးတခါန့ၣ် ခီပညီန့ၣ် ပှၤအိၣ်ဖဲန့ၣ်န့ၣ် ပှၤဖိသၣ်အိၣ်တၢ်မဲာ်ညါန့ၣ် အိၣ်ဒၣ်ခံတီၤမ့ၢ်နီၤ, အဝဲယလဲၤဟ့ၣ်လီၤန့ၣ်ခါန့ၣ် လၢကၠီၤပျီဘၣ်, လၢက့ယၤန့ၣ်ဟ့ၣ်လီၤကၠီၤပျီ, ဒီးမ့မ့ၢ်လၢအဝဲန့ၣ် ခီၣ်ဖံးတခါဒီး ဒ်ပပာ်ဖျါမၤကိးအနံၣ်အသိးဒီး အဝဲန့ၣ်န့ၣ် ပှၤဖိသၣ်လၢအအိၣ်လၢတၢ်မဲာ်ညါဖဲန့ၣ် အဝဲသုးဆှံးလၢလၢအိၣ်တၢ်မဲာ်ညါ, စးထီၣ်လၢသုးက့ခံအဆၢဒီး တုၤလီၤလၢ ခ့ပူၤလၢန့ၣ် တၢ်ဘၢၣ်ခိၣ်ဘၢၣ်စၢၤ ပဟ့ၣ်လီၤဒုးတကိးလိာ်အမး နလၢအအိၣ်တမံၤဒီး ပဟ့ၣ်လီၤဆိဘၣ်က့ၤလၢပှၤဖိသၣ်လၢအအိၣ်တၢ်မဲာ်ညါကဘၣ်လဲၤတၢ်မဲာ်ညါကိးမုၢ်ဂီၤကိးမုၢ်ဟါပူၤဒီး ပဟ့ၣ်လီၤဆိဘၣ်က့ၤ, ဖဲန့ၣ်ခီဒီး ယလဲၤက့ၤဟဲက့ၤတုၤဖဲတခီထးဒီး အဝဲသ့ၣ်အကစၢ်ဟံးက့ၤဝဲလီၤ, ဒီးဘျီဒီး တဲက့ခါန့ၣ်ဟီဒီး လၢတၢ်လဲၤတၢ်က့ၤအဂီၢ်ဒီး အဝဲယဟ့ၣ်လီၤလၢသိပှ့ၤဒံးမ့ၢ်နီၤ, အဝဲန့ၣ်မ့ၢ်ဒၣ်လၢ ခီပညီပဒုးသ့ၣ်ညါက့ၤ ဒီးတၢ်ဂီၤဒီးခီပညီ ဒ်သိးအဝဲသ့ၣ် ပှၤမၤစၢၤတၢ်သ့ၣ်တဖၣ်ဒီး သးမံအဂီၢ်ဒီး န post လီၤဃိဒီး တၢ်ဂီၤဖျါတဆဲန့ၣ်အဂီၢ်ဒီး နဆှၢက့ၤအီၤန့ၣ် ခီပညီဒုးသ့ၣ်ညါက့ၤလီၤ, ဟ့ၣ်ကီးမး တၢ်စံးဘျုး အဃိသတးန့ၣ် တၢ်လၢယလိၣ်ဘၣ်ကဒီးတခါ ခီပညီမ့ၢ်နီၤ နလဲၤမ့ၢ်တုၤဘၣ်ဖုး သုးခိၣ်သုးနၢ်လၢနဆဲးကျိးမ့ၢ်န့ၢ်ဘၣ်ဖုး န interview န့ၢ်ပှၤသုးဖိ ခီပညီဒိလၢအလီၢ်ခံ, မ့မ့ၢ်သံကွၢ်ကွၢ် ဒိးန့ၢ်ဘၣ်လံာ်ဒၢလံဧါ, တဒိးဒိဖျါမဲာ်သၣ်ဘၣ်သ့ၣ်သ့ၣ်, သံကွၢ်ဒိလၢအလီၢ်ခံယၤန့ၣ်န့ၣ် လၢ ပာ်ဖျါထီၣ်မး ဘၣ်ဃးဒီး ဒိးန့ၢ်ဘၣ်မုၢ်မုၢ်နီၢ်နီၢ်ဧါ မ့တမ့ၢ်ဘၣ်ဃီဒ်လဲၣ်ဒ်လဲၣ်, မ့မ့ၢ် ဒီးလၢအဝဲတဒူၣ်ဒီးလၢခီၣ်ဖံးခီၣ်ဖျီၣ်ဒီး နလဲၤသံကွၢ်ကဒီး, အဃိသတးဒီးအဝဲန့ၣ်ဒီး ပလိၣ်ဘၣ်တၢ်လီၤတံၢ်လီၤဆဲးတစဲးဖိ, ဘၣ်မတၤဒ်လဲၣ် ပမၤတၢ်န့ၣ်ဒီး လၢတၢ်မၤဘူၣ်မၤတီၢ်သ့ၣ်တဖၣ်ဖီခိၣ် ဒ်သိးဒီး အလီၤဖျဲၣ်လီၤဃိလၢပှၤ ပကတဲကလဲၤတဲအၢတဲသီပှၤသုတသ့တဂ့ၤမ့ၢ်နီၤ. အဃိသတးဒီး ပကဘၣ်မၤမ့ၢ်မူနီတစဲးဖိ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ. အဃိသတးဒီးန့ၣ်ဒီး က့ဒၢဒ်လဲၤဟ့ၣ်လီၤဝံၤလံ, လဲၤဟ့ၣ်လီၤဝံၤလံ, ခီၣ်ဖံးဒ်လဲၤဟ့ၣ်လီၤဝံၤလံစ့ၢ်ကီး, ဝံၤခံခါလၢာ်လီၤ. အဃိသတးဒီး ဒ်သိးယတဲမုၢ်ကီးန့ၣ်လီၤနီၤ, တၢ်ကီတၢ်ခဲန့ၣ် အိၣ်ထီၣ်ဝဲဒၣ်လၢ အဝဲတၢ်ဂီၤမူန့ၣ် ဘၣ်တၢ်ဒိလၢမုၢ်နၤခီ, အဃိသတးဒီးအဖျါတဂ့ၤဘၣ်. ယကနၣ်ယမ့ၢ် post လီၤဒ်တကဲထီၣ်ဘၣ်တၢ်တခါအံၤ. အဃိသတးဒီးအါဒၣ်တၢ်တက့ၢ်န့ၣ်ဒီး တၢ်မ့ၢ်ခံးနာ်က့ဒီး ဖျါထီၣ်ဒံးကဲန့ၣ်မး မၤကပီၤထီၣ်သ့ဒံး, အတၢ်တခါန့ၣ် ယစမ်းပြဝံၤလံ အတကပီၤလၢၤဘၣ်. အဃိသတးဒီး ယတမၤညီလၢၤဘၣ်ကန့ၣ်မးနီၤ. ဘၣ်တီၤလၢဘိဟး အဝဲဒၣ်ကဲပှၤဟံးမူဒါလၢတၢ်တဘျီန့ၣ်ဒီး ဟဲလၢမဲၢ်ဆီး, အဃိသတးဒီးယသံကွၢ်က့ၤအီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ, အဃိသတးဒီး အဝဲဒၣ်စဲးပၠးက့ၤဝဲဒၣ်လံ. အဘျီန့ၣ်တခါဒီး အဝဲန့ၣ်တကးဒီးန့ၣ် ပတဲလၢ လံာ်ဖိလဲၢ်ဖိန့ၣ် ဒ်သိးလၢတၢ်နုာ်လီၤလၢ ဝဲၤဒၢးပူၤ ဒ်သိးလၢအဝဲလံာ်လဲၢ်န့ၣ် ခဲအိၣ်ဒီးကဟဲလီၤမး, အဝဲန့ၣ်ဟဲလီၤတံၢ်လီၤမး, ခီဖျိနံၣ်ဘၣ်ထဲလဲၣ်ထဲလဲၣ်ဒီး အနီၢ်ဒီးဖျါလီၤမး, ခီဖျိယမ့ၢ်တတီဘၣ်ဖုဒီးသုဒီး ယမ့ၢ်အီၣ်ဘၣ်ဖုတၢ်ပၢၢ်စၢၤဒီး တၢ်ပၢၢ်စၢၤန့ၣ် ခဲဖျါအီၤလီၤ, န့ၣ်သရၣ်ဒ့န့ၣ် မ့ၢ်တတီဖုဒီး ကဖျါထီၣ်လီၤန့ၣ်, န့ၣ်မး. အဝဲန့ၣ် အခီပညီန့ၣ်ဒီး တၢ်ပရၢန့ၣ် ကဘၣ်ဟဲက့ၤဝဲဒၣ်ခံဘ့ၣ်နီၤ, ခီၣ်ဖံးတဘ့ၣ် ဒီးက့ကိၣ်ပှ့ၤတဘ့ၣ်, အခီပညီန့ၣ်ဒီး လၢအသုးအလီၢ်အကျဲဒၣ်ဝဲ ကဘၣ်ထုးထီၣ်တၢ်ပရၢ, ယမ့ၢ်ဒိးန့ၢ်ဘၣ်တၢ်ပရၢသ့ၣ်တဖၣ်ဘျီ ယကဟဲဖးပၠး, ယကဟဲဖးလီၤတဘျီကဒီး ဒ်သိးဒီးယဒိးန့ၢ်ဘၣ်လၢသုးက့သၢတကပၤ, ယဒိးန့ၢ်ဘၣ်ဝံၤလံတၢ်ပရၢ ယဖးဖျါထီၣ်ဝံၤလံစ့ၢ်ကီး, အဃိသတးဒီးအဝဲအံၤန့ၣ် မ့ၢ်တၢ်ဂ့ၢ်တခါလၢအဲၣ်ဒိးဒုးသ့ၣ်ညါသမူသကိးသ့ၣ်တဖၣ် လၢတဟါညါအံၤ, အိၣ်ဒၣ်တၢ်ဂ့ၢ်ဝဲအံၤလီၤ. လီၤတိၢ်လီၤဆီ media န့ၣ်ဒၣ် လီၤတိၢ်လီၤဆီဒုး အိၣ်ဒၣ် လီၤတိၢ်လီၤဆီအဂၤဒုးတအိၣ် အိၣ်ဒၣ်တခါလၢပတကတီၢ်ဃီညီမး ယဒိးဒုးသ့ၣ်ညါက့ၤဒၣ်ဝဲ, ဆၢကတီၢ်ခဲအံၤဒုး ဒ်သိးယတဲလီၤမးန့ၣ် တၢ်စီၣ်ဘံၣ်စီၣ်ဘၣ်စီၣ်ဒူၣ်စီၣ်ဒါဒုးအိၣ်ထီၣ်, အဃိသတးဒီး မူသကိးလၢပုၢ်ဝဲၢ် သိၣ်ဆိၣ်သးဂဲၤမ့ၢ်အိၣ်လၢတၢ်တမ့ၢ်တၢ်ဃ့ဆိဘၣ်နီၤ, လၢတၢ်သးအိၣ်နီၢ်နီၢ် လၢတၢ်သးစုကတုၤနီၢ်နီၢ်အပူၤန့ၣ် မ့ၢ်မၤစၢၤဖိပလံၤလၢအိၣ်န့ၣ် ကဘၣ်ကီၢ်ဂၢၢ်ကီၢ်ချံဒီး တၢ်ဂၤပကတဲလဲၣ် ယၣ်ဖိဧါ ခိၣ်ဖျီၣ်ဖိကလၢၤဖိဧါ ကန့ၣ်ဒီးသ့လီၤ. အဝဲန့ၣ်ခါဒီးအိၣ်ဒၣ်လၢပဒုးသ့ၣ်ညါလီၤနီၤ, တမ့ၢ်တၢ်ဃ့ဆိဘၣ်နီၤ, ကညီကတဲလီၤတၢ်ဃ့ဆိ, နဒီး ပတဲညီလိၤလိၤဒီး ပဃ့လီၤကွၢ်, အဝဲဒ်လီၤလီၤ တၢ်ဘျုးတၢ်ဖှိၣ်လၢ ဖးဒိၣ်လၢသုအဲၣ်သုပှၤကလုာ် သုမ့ၢ်အိၣ်ယံၤထဲလဲၣ် သုမ့ၢ်အိၣ်ဘူးထဲလဲၣ်, ဘၣ်ဆၣ်န့ၣ် သုဆၢထၢၣ်လၢသုပှၤကလုာ်အဂီၢ်လၢ ပဝဲကညီဒီကလုာ်အဂီၢ်, သုမ့ၢ်မၤစၢၤဘၣ်ပှၤလၢပသုရ့ၣ်သုက့လၢတၢ်လီၢ်ဖဲလဲၣ်ဖဲလဲၣ်န့ၣ် မ့ၢ်ဒၣ်သုမၤစၢၤကညီဖိလၢကီၢ်သူလ့ၤဒီဘ့ၣ်န့ၣ် ပတဲသ့လီၤမး. အဝဲန့ၣ်ဒီးပစံးဘျုးက့ၤသုဖးဒိၣ်ဖးဒိၣ် တၢ်ဘျုးလီၤနီၤ, ပစံးဘျုးစံးဖှိၣ်ဘၣ်ပှၤလၢအဆှၢဃီၤတၢ်မၤဘူၣ်သ့ၣ်တဖၣ်ကိးဂၤဒဲးနီၤ, တဟါညါပကမၤကတၢၢ်က့ၤထဲအံၤလီၤနီၤ, တၢ်ဘျုးလီၤ.